လၢမဟါန့ၣ် ပလဲၤအီၣ်မ့ၤလၢထံကျိပူၤန့ၣ် တကီဖဲက့ၤ ဘ့ၣ်ထဲးဝဲဒၣ် တမ့ၢ်လီမံၤစဲး မ့ၢ်ပှၤက့ၤချီထီၣ်ဝဲဒၣ်က့ၤ မ့ၢ်လီမံၤန့ၣ်နီၤ ဝံၤလီၤမး တမူတကိး ကဲတၢ်မံၤလၢအဒိးတခါ နာ်က့ ပှၤကညီဖိမ့ၢ်ဟးအီၣ်ကြီလၢနီၤ တမူတကိးနီၤ အဝဲတၢ်မံၤလၢအဒိးလီၤနီၤ. လၢတခါန့ၣ် ဖီန့ၢ်ဆၣ်တ့ၢ်လီၤဒီး ဆီဝါညၣ်ကဲ ဒီးပဲထံဒီးဂီၢ်ဘံၣ်နီၤ အဝဲဘဲလီၤ ဆၣ်တ့ၢ်ဖိဒီး ဆီဝါ အဒံးဆ့ခီၣ်ထံး ဂၤခီဂၤခီ ဂၤကဒါဂၤကဒါနီၤ. ကွၢ်ယိၤန့ၣ် ပ extra ပမ့ၢ်လဲၤပှ့ၤညၣ်ဒၢနီၤ ဘျီညါကနၤလံမး လၢန့ၣ် ပတၢ်မၤအီၣ်ညၣ်ဒၢတိၢ် တိၢ်လီၤဝဲဒၣ် တၢ်နမူနၢဆှီခါကဲခါကဲနီၤ အဝဲ တအ့စဲးပသဲဂီၤပသဲဝါ ပာ်ကဒီးတကျဲခိၣ်တစဲးဒီးမိၢ်ကသံသိနီၤ ဝံၤအီၣ်ညၣ်ဒၢတကီဆံးသးမးတကီနီၤ ယိၤနၢ်ပၢ် လဲၤပှ့ၤတၢ်ကနၤ ယိၤနၢ်ပၢ်ဟဲဂ့ၤထီၣ်လံတမူတကိးနီၤ ညၣ်ဒၢခါတဖျၢၣ်အံၤ ညၣ်ဒၢဖိခါတဖျၢၣ်ဝံၤလီၤန့ၣ် ပြး ကနၤလံဘျီညါနီၤ ယမၤန့ၢ်လီၤ 20 လီၤမးတကီညါ ဟဲကၠီၤအချိၣ်ခါန့ၣ် မဟါကန့ၣ် အတၢ်န့ၣ်လၢ 20 လံ တဟါညါတကီညါ 20 လံနီၤ ဘၣ်လံလၢဘျီညါနီၤ အိၣ်လံစံးလီၤ ဝဲနကိးလၢပှၤချီ အဝဲတဂၤအံၤန့ၣ် ဒ်ပှၤမ့ၢ်ဒၣ်စွဲလဲၣ် အဝဲကွၢ်လီၤအဲၣ်သံအသံထီဘိ တမ့ၢ်လီၤဒီးအမံၤနီၤတကီနီၤ နကအီၣ်ဘၣ်တထူၣ်ထူၣ်န့ၣ် နတချုးတခါ အဝဲကဆူၣ်မး နဘၣ်ဘ့ၣ်အကဆူၣ်တဘိတဘိတဘိ နဘ့ၣ်အဝံၤနချီယါနီၤ အဝံၤတပှၢ်လီၤတမူတကိး ပှၤကညီတနီၤ ပယီၤသ့ၣ်ဖီဝဲဒၣ်လၢပဲထံတမျးသ့ၣ်မး ဖီဝဲဒၣ်ဘျီပၢဃုာ်လီၤဒီး တဘျုးခါညါပယီၤမၤဒီး ကစိယွဲၣ် မ့မ့ၢ်တၢ်ဒ်မ့ၢ်တၢ်ဒ်ဟဲအဲၣ်လီၤဝဲဒၣ်န့ၣ် ဝံၤတပှၢ်ကွၢ် တၢ်ကကဲထီၣ်နီၤ ကကဲထီၣ်နီၤ အဝဲညၣ်ဒၢတိၢ်ကီးလၢတကီၢ်စံးတၢ်လၢပြး ကီးလၢ ကွၢ်ဝဲတၢ်မံၤစွဲညါ အ့ၣ်အ့ၣ်ဒ်ထီၣ်ဝဲ မူနီၤ ဖီလီၤညၣ်ဒၢခိၣ်ခွါနၤဝဲန့ၣ် ညၣ်ဒၢလၢလါခါလၢအီၣ်ဝံၤမး မုၢ်ကနီၤအဂီၤန့ၣ် မုၢ်ကနီၤအဂီၤဒိၣ် အဲၣ်ပှ့ၤဒိၣ် ညၣ်ဒၢလၢလါခါလၢအီၣ်ဘၣ်မဲာ်လီၤ ညၣ်ဒၢတိၢ် ညၣ်ဒၢတိၢ်တကီးနီၤ တဲလီၤညၣ်ဒၢပျဲလီၤ မုၢ်ကသးမး ပလၢကီၢ်ကၠီၣ်တဲာ်အံၤနတဲလီၤ အဝဲအမၤမးညၣ်ဒၢတန့ၣ် ပှၤလၢကီၢ်ပယီၤ သူဝဲတၢ်တပူၤလၢဟဲလီၤတကီး နဟးနကၠီၣ်လၢညၣ်ဒၢတဖျၢၣ်န့ၣ် အီၣ်မ့ၢ်န့ၣ်တဘျီနီၤ ဝါတကီး စွဲအဝဲ ညၣ်ဒၢတိၢ် ပှၤယမၤသးဘိတဂီၤညါလီၤအဲၣ်နီၤကီး ယမၤကၤတၢ်ဘီလဲၣ် နဖိသဒါဒ်တၢၢ်ယဲၢ် တၢၢ်ယဲၢ် အပၢ်ကွၢ်တဂ့ၤဆိလိာ်ပသဒါဒ် အပၢ်ကွၢ်ဂ့ၤဒီးအမိၢ်ဧါ နတဲဒၣ်ဝဲအူရံလီၤသ့ၣ်သးလၢ ကဲကဲကဲ ကညီဖိမၤညီအီၣ်ညီလီၤနီၤ တမူတကိးနီၤ ပဲထံဒီးဆီၣ်ကုၢ်ဒံးဖိ ခါကဲခါကဲဒီး တခါအဝဲ တမ့ၢ်လီၤဒီးချီ ဒီးညၣ်ဒၢတိၢ်ယဲဝံၤလီၤမး ဆၣ်တ့လၢပဒိၣ်အီၤလီၤ ဆီၣ်ကုၢ်ဒံးဖိတဂၤတလိၣ်ခံလိၣ်တလိၣ်ခံလိၣ်တဘၣ်လီၤ ကန့ၢ်တဂၤခံလိၣ်တဂၤ တဂၤတလိၣ်ဒ်တန့ၢ်ဘၣ် သၢလိၣ်ဒ်တန့ၢ်ဘၣ် တကံလိၣ်ဒၣ်န့ၣ် က့ၤဖီလီၤဒၣ် တကံတကံလိၣ်လီၤ အိၣ်ဒ်အိၣ်ဖးဝဲဒၣ်လီၤ မီခါဝိၣ်ဒၣ် ကဲကဲကဲ တၢ်ပှဲၤပြံလံ ပှဲၤပြံလံ ကနၤလီၤ ပၢ်ကွၢ်က့ၤကိးဂၤဒဲးလီၤ ပှၤသံထီဘီ ဝဲဒၣ်တနံၤကမှံနီတစဲးပှၤလဲၣ် ဒဒၣ် one two three yeah one two three yeah ကနၤလံ တဂီၤညါန့ၣ် ယနၢ်ပၢ်က့ၤအီၣ်ဒီးမ့ၢ်လၢပှၤလံ အီၣ်မ့ၢ်ကစံၣ်ဒၣ်ဆံးလၢတညါဘၣ် အီၣ်လၢပဲထံဒီးတၢ်တိာ်လီၤ ကလိၣ်စံၣ်ဘီလၢတၢ်တိာ်လီၤ သၢဂ့ၤ သၢဂ့ၤ က ကနၤလံ လ့လ့လ့ တမူတကိး ဆီၣ်ကုၢ်ဒံးဖိ ဂၤလိာ်ဂၤလိာ် အီၣ်ဒီးပှ့ၤဂၤလိာ်ဂၤလိာ် အီၣ်ဒီးဝဲဂၤလိာ်ဂၤလိာ် မၤဒီးညၣ်ဒၢစဲး ပှၤဝ့ၢ်မ့ၢ်ကမ့ၢ်ပံၤဒိၣ်က့ မ့ၢ်တန့ၣ်မူဒါ ပှၤဒၣ်တူၢ်ဘျီညါ မိၢ်တံၢ်ညါခိၣ်တဃံပိာ်ကနၤ သဒါလၢပှ့ၤဒၣ်ဝံၤလံ သဒါပှ့ၤဝံၤလံနီၤ ကဲ မုၢ်ဂီၤဒီး ပတ့အီၣ်ဝဲဒၣ် တကနၤဆီၣ်ကုၢ်ဒံးဖိတဟါညါ ပတ့အီၣ်ကွံတံၢ်အိၣ်မး တဟါညါတ့ဒီးယဖိသၣ်လၢကွံတံၢ်အိၣ်ကစၢၢ်ခိၣ်အထံတကပၤနီၤ ဆီၣ်ကုၢ်ဒံးဖိကအိၣ်ဒံးမး ဘဲလီၤ မၤလၢသ့ၣ်ဘ့ၣ်ဝၣ်ဘ့ၣ် ထံဆၢန့ၣ်ဘၣ်လံမး ဆ့ကၤတဘ့ၣ်လီၤလီၤလီၤ ယမါကဆ့ကၤဘ့ၣ်ဒိၣ်တၢ်လၢဖးဂ့ၤညါ ကဲ တၢ်တပှဲၤဟဲကလီၤလၢဟါခီလီၤတပၤကဒီးလံနီၤ ကၠိတထီၣ်ဝဲဒ်အံၤနကွၢ်ယဲ ကွံတံၢ်အိၣ်ဒီးလီၤ ဆီၣ်ကုၢ်ဒံးဖိတဂၤတလိၣ်ခံလိၣ်ဒီးလံ လံကနၤဘဲလီၤ တဟါညါယအဲၣ်ဒိးကကန့ၣ်ဘၣ်လဲၤလၢ ဖါတံၢ် အဝဲပလံးဖိ အိၣ်မၤဟးပလံးဖိ ဟဲက့ၤဖျီသးအဃိသတးန့ၣ် ပ ပကလဲၤဖျီ, ပကလဲၤအိးဒီးတၢ်ဖျီတပျၢ်လီၤ. ဆၢတ့ကျါတကွဲးဘၣ်, ဘၣ်လဲၤတၢ်ယံၤတစဲးဖိ, မၤမုာ်နီၤန့ၣ် ဒီတူန့ၣ် နကွၢ်န့ၣ်, မၤအိးဒီးလၢဆ့ၣ်နီၤကလီၤန့ၣ်, ကဲမၤမုာ်နီၤ မၤမုာ်နီၤ, မၤမုာ်နီၤတဲသု, နတၢ်ဘၣ်ယွၤဝံၤလံဧါ, မတၤတဂၤဘၣ်ယွၤလဲၣ်, ဟါ, ဖိမုၣ်နီၤ, ဘၣ်ယွၤမုာ်နီၤ, ဘၣ်ယွၤမုာ်နီၤ. ကနၤလီၤ, ကွံတံၢ်ယိၤ ကွံတံၢ်ယိၤ, ကွံတံၢ်ယိၤလၢ home base လၢအကၢဘျ့လီၤမး, အနီၢ်နီၢ်ဒ် ဖီဒီးတၢ်တဘၣ်နီတမံၤ ဟးထွံၣ်ဒီးနၤတဲလီၤ. ကဲ, အဝဲဝဲအံၤန့ၣ် ဘဲလီၤမး တမူတကိးနီၤ, ဂၢၢ်တံၢ်ဒံး, ကိးဂၤဒဲးဂၢၢ်လၢကၠီ, ကဲတဘၣ်န့ၣ် ယါလၢမ့ၢ်ဧါ, တတိၢ်မူဘၣ်, ကဲ, ဝဲပယါ, ဝဲဖိဒၣ်အီၤဝံၤနၤ, ကနၤ, သီဆူဆူဆါလီၤ, ယဒ်ဟဲတမူတကိးဝဲ, ကနၤလီၤ, ဘၣ်မၤလၢ vinegar ထံကဲး, မၤဆံးဒီး vinegar ထံ မၤကွံာ်ခွါဒ် နၢ်ပျၢ်ထံဒ်, ထံဆၢယၤ, ဘၣ်ဂီၤ, ဘၣ်မၤနၢ်ပျၢ်ထံယဲ, ဖဲနၢ်ပျၢ်ထံစီထံ, နၢ်ပျၢ်ထံ, စီထံ ဘဲလၢ, ပှၤဖိသၣ်မ့ၢ်ဝဲ, တ့ဒီးတဒ်သိးပှၤသးပှၢ်, ပှၤသးပှၢ်န့ၣ်အီၤတဲဒၣ်သ့သီမး, မ့ၢ်တၢ်ဆၢတကုာ်နီၤ, တၢ်ထီၣ်ဘၣ်တၢ်ထဲတကုာ် ထဲတကုာ်လီၤ, ဘဲလၢဝဲ, ကနးတမူတကိး, အဝဲတၢ်အိၣ်မူလၢတနံၤဂီၢ်နီၤ အဝံၤလီၤပကလဲၤလၢ, ဖါတံၢ်ကၠီဘံဖိက့ၤလီၤဖျီသးမး ကနး ယနၢ်ဘၣ်ဘျီညါဒိၣ်တၢ်ဂ့ၤလံ, ငီၢ်မံမူကတိၤလီၤယနၢ်ဘၣ်လံ, ကဲ တၢ်ဘျုးတၢ်ဘျုး, ကဘျုးစံးယွၤဆိၣ်ဂ့ၤသု, တၢ်တူၢ်အီၤကွံာ်တယိာ်တစၢၤဖိတဲသးအီၤတဝံၤ သးအီၤလၢမ့ၤဒီးယနၢ်ဘၣ်, သးအီၤလၢမ့ၤ, သးအီၤမ့ၤဒီးကွံာ်တယိာ်ထံယဲန့ၣ်, တၢ်တအီၤလၢတၢ်တူၢ်, ပှၤအီၤဝံၤတၢ်လဲၣ်, ခါန့ၣ်တဘျီထံ, ဘဲလီၤမး, ဒိးဘျဲလီၤကဲလီၤ, ယဖိသဒါအီၤတတဲနီတမံၤဒံး, အဖိသဒါန့ၣ် အီၤခီနီၣ်ဂ့ၤ အီၤကွံာ်တယိာ် ပၢ်ကွၢ်က့ၤခဲလၢာ်လီၤ, ကနၤ S cross ဝဲနၤ, ဖါတဲမ့ၣ်အူကပီၤလီၤလံ, တဟါညါပကလဲၤဟးလၢ ကၠီဘံဖိတၢ်ဖျီသးဝံၤဒံးမး ပကလဲၤဟးလီၤလၢ ဟါခီလီၤထံၣ်လီၤက့ၤသး party ယၤန့ၣ်မ့ၢ်နီၤ, ပှၤပှၤပှၤဒ်အတလါမူပှၤခွါ တလါမူပှၤခွါတၢ်မၤအါန့ၣ် ယ့, ပှၤတၢ်မ့ၢ်ဘိးလဲၤလၢနဘၣ်လံ, ပှၤကွၢ်တၢ်တဘၣ်လၢဒီး ယဲပလဲၤထီၣ်ကျဲလၢနဘၣ်ဒီး, ကနၤန့ၣ်